ကဲ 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 ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ, ဒီးအဝဲ ဒ့မုၣ်ဒ့ခွါခဲလၢာ်, မ်သုကအိၣ်ဆူၣ်အိၣ်ချ့, သုခိၣ်သုနၢ်ခဲလၢာ် မ်သုကအိၣ်ဆူၣ်အိၣ်ချ့, တၢ်အိၣ်ဖှိၣ်သရၣ်သမါ သီဘူၣ်သီခါခဲလၢာ်, မ်သုကအိၣ်ဆူၣ်အိၣ်ချ့ကိးဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤန့ၣ် အဝဲယကတဲတၢ်ဂ့ၢ်တၢ်ကျိၤတခါ, တၢ်တခါအံၤန့ၣ် တမ့ၢ်ဝဲဒၣ်လၢတၢ်ကစီၣ်ဘၣ်, မ့ၢ်ဝဲဒၣ်လၢတၢ်ဂ့ၢ်တၢ်ကျိၤမ့ၢ်နီၤ. တၢ်ကစီၣ်ဒီးတၢ်ဂ့ၢ်တၢ်ကျိၤန့ၣ် တဒ်သိးလိာ်သးဘၣ်. ဒီးအဝဲမ့ၢ်စ့ၢ်ကီးတၢ်သးအုးတခါ, ဒီးမ့ၢ်စ့ၢ်ကီးဝဲဒၣ်ဒီးတၢ်တခါလၢအဝဲန့ၣ် အကမၤထီၣ်တ့ၢ်ဝဲဒၣ်ပတၢ်ဆဲးကျၢဧါန့ၣ် ပတသ့ၣ်ညါဘၣ်. တၢ်ဂ့ၢ်တၢ်ကျိၤအံၤန့ၣ် အဝဲ ပှၤအိၣ်ဝဲတနီၤနီၤမ့ၢ်နီၤ ပထံၣ်ဘၣ်လၢဟီၣ်ကဝီၤကပူၤခဲအံၤန့ၣ် အဝဲဘၣ်ဃးတၢ်ပတုာ်ကွံာ်ဝဲဒၣ် Starlink အဂ့ၢ်အကျိၤ ထံကီၢ် Starlink သ့ၣ်တဖၣ်န့ၣ် အဝဲပှၤပတုာ်အီၤတနီၤလံန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် တသ့ၣ်ညါဘၣ်လၢအဝဲ တၢ်လီၢ်တနီၤနီၤ ဒ်သိးအဝဲသုးက့ 5 မ့ၢ်ဂ့ၤ, သုးက့ 1 မ့ၢ်ဂ့ၤ, လၢကရံၣ်နံၣ်မ့ၢ်ဂ့ၤ, သုးက့ 6 မ့ၢ်ဂ့ၤ, ဒီးဒ်လၢ PDF အိၣ်တနီၤမ့ၢ်ဂ့ၤ, ပနၢ်ဟူဘၣ်ဒ်လဲၣ်န့ၣ် အဝဲ Starlink တနီၤနီၤန့ၣ် တၢ်ပတုာ်ကွံာ်အီၤလံ. တၢ်ပတုာ်ကွံာ်အီၤဘၣ်ဆၣ်ဒီး တၢ်ပတုာ်အီၤထံကီၢ်န့ၣ် တဒ်သိးလိာ်အသးဘၣ်န့ၣ် အဝဲ တၢ်ပတုာ်အီၤတနီၤဒီး တပတုာ်ဒ်တနီၤဘၣ်. နာ်က့န့ၣ် ပှၤထံလီၤဆီဒၣ်တၢ်ထံကီၢ်လၢပှၤဟ့ၣ်အီၤလၢ Philippines ခီန့ၣ်န့ၣ် အဝဲ Starlink ဟဲလၢ Philippines ခီန့ၣ်ခဲအံၤန့ၣ် ပှၤသွဲၣ်န့ၢ်ဒံး. ဘၣ်ဆၣ်ဒီးထံကီၢ်လၢအဝဲန့ၣ်န့ၣ် ပှၤဟ့ၣ်ဝဲဒၣ်လီၤဆီလၢ Japan ထံကီၢ်လၢ body company လၢဟဲလၢဖုၣ်ကိာ်ကီၢ်န့ၣ် ဒီးတၢ်ပတုာ်ကွံာ်အီၤလံ. မ်ပှၤပတုာ်ဝဲဒၣ်တၢ်လၢကျဲတခါအံၤမ့ၢ် ပတုာ်ဝဲဒၣ်လၢကျဲမနုၤအဃိလဲၣ်, ဘၣ်မနုၤအဃိပတုာ်ဝဲလဲၣ်န့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲလီၤ. ဒီးမ့ၢ်အဘၣ်ထွဲလိာ်အသးဒီး ပှၤဆါဝဲဒၣ်ဒ်သိးမဟါကိၣ်န့ၣ် တၢ်ဂ့ၢ်တၢ်ကျိၤထီၣ်ဝဲဒၣ်လၢ casino ဒ်သိးလၢအဝဲန့ၣ်န့ၣ် ပှၤမၤ casino မၤဝဲဒၣ်လၢ အဝဲန့ၣ်န့ၣ် Starlink အဃိသတးဒီး အဝဲပှၤပတုာ်ဝဲန့ၣ် ပတသ့ၣ်ညါဘၣ်. ဘၣ်ဆၣ်ဒီးတၢ်ဝဲအံၤန့ၣ် ဘၣ်ဒိဘၣ်ထံးအိၣ်ဧါတအိၣ်ဧါန့ၣ် အဝဲတၢ်လၢပအဲၣ်ဒိးတဲထီၣ်လီၤ. ပကွၢ်က့ၤအဝဲန့ၣ်န့ၣ် နီၣ်ဂံၢ်တၢထံၣ်လၢတၢ်ဘၣ်ဒိဘၣ်ထံးန့ၣ် ပထံၣ်ဘၣ်လၢပုၢ်ဝဲၢ်တနီၤနီၤ ဒီးအဝဲန့ၣ်မၤခိၣ်မၤခံအီၤဒီး ဒ်သိးလၢတၢ်ဆဲးကျၢဆဲးကျိးကညီထီၣ်အဂီၢ် ဒီးအဝဲသ့ၣ်တဖၣ်န့ၣ် ပှ့ၤဝဲဒၣ် Starlink, Starlink န့ၣ် တဘ့ၣ်တကလီၢ်ဘျဲၣ်မ့ၢ်နီၤ, တဘ့ၣ်တကလီၢ်ဘျဲၣ် လၢပှၤဆါက့ၤလၢယိၤကီၢ် ယိၤဆါက့ၤဝဲတဆီန့ၣ် တဘ့ၣ်တကလီၢ်ဘျဲၣ်, ဒီးတလါန့ၣ် နကဘၣ်ဟ့ၣ်ဝဲဒၣ် 80000 တနီၤ, 60000 တနီၤ, တကလးဘျဲၣ်တနီၤ အိၣ်ဝဲကလုာ်ကလုာ်လီၤမး, ဒိးသန့ၤအသးလၢ နပှ့ၤဝဲဒၣ် internet တၢ်သူတၢ်စွဲအဖီခိၣ်န့ၣ်လီၤ. ဒီးလၢတၢ်ဂ့ၢ်အံၤအဃိသတးန့ၣ်န့ၣ် အဝဲကဲထီၣ်ဝဲဒၣ်တၢ်တခါလၢ အဒိမ့ၢ်ပတုာ်ဘၣ်ဖုခဲအံၤန့ၣ် ပှၤလၢအပှ့ၤဝဲဒၣ် ဒ်သိး ပကတဲမၤခိၣ်မၤခံဂီၤ ဒ်သိးလၢပုၢ်ဝဲၢ်တနီၤနီၤအိၣ်လၢထံချၢကီၢ်ချၢဒီး ကဆှၢန့ၢ်လိာ်အစ့မ့ၢ်ဂ့ၤ, မၤတၢ်ဆဲးကျိးဆဲးကျိးလၢ အဝဲန့ၣ်ပုၢ်ဝဲၢ်သ့ၣ်တဖၣ်အိၣ်မ့ၢ်ဂ့ၤန့ၣ် အဝဲ ခီပညီန့ၣ် ပုၢ်ဝဲၢ်အိၣ်သ့ၣ်တဖၣ်မ့ၢ်ဂ့ၤန့ၣ် အဝဲ ခီပညီတၢ်ဆဲးကျိးဆဲးကျိးဒီးညီထီၣ် ဒီးခံမံၤတမံၤနာ်က့ ပှၤမၤညီလိာ်ပှၤသးဒ်န့ၣ် နာ်က့လၢကျဲဒ်အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲတခါလၢ ပှၤပှ့ၤဝဲဒၣ် Starlink သ့ၣ်တဖၣ်မ့ၢ်ဘၣ်လိၣ်နီၣ်ဝဲဒီး ကဲထီၣ်တၢ်ကီတၢ်ခဲဖးဒိၣ် လၢအဝဲန့ၣ်ကဘၣ် ခီပညီန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်လၢ အဝဲန့ၣ် ကဘၣ်လိၣ်က့ၤဝဲဒၣ် Starlink အပှ့ၤ ဒီးတနီၤနီၤန့ၣ် အတၢ်ပှ့ၤတစံးဒံးဘၣ်မ့ၢ်နီၤ, နဂ့ၤလီၤ 2 လါ 3 လါပှ့ၤကစံးဧါ, တလါနတၢ်ကအိၣ်တ့ၢ်ဖဲ 20000 30000 ဒီး အဒိ နဘၣ်ဂ့ၤလၢနံၣ်အနံၣ်မးသ့နီၤ, ဒီးတၢ်စူၤခါဒံးတနီၤနီၤမၤဝဲ ဘူးလီၤအဃိသတးန့ၣ် ကဲထီၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. အဝဲန့ၣ်မ့ၢ်ဒၣ်ကျဲတၢတဘိ ဒီးကျဲခံဘိတဘိန့ၣ် ပကွၢ်က့ၤလၢအဝဲန့ၣ် ဆၢကတီၢ်ခဲအံၤန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်သူဝဲဒၣ် ဒ်သိးကရံၣ်နံၣ်ကီၢ်မ့ၢ်ဂ့ၤ သုးက့ဖဲလဲၣ်ဖဲလဲၣ်မ့ၢ်ဂ့ၤ ဒ်သိး PDF မ့ၢ်ဂ့ၤန့ၣ် ပကွၢ်က့ၤလၢအဝဲသူဝဲသ့ၣ်တဖၣ်န့ၣ် အါတက့ၢ်သူဝဲဒၣ် Starlink လီၤ. လၢညါန့ၣ် အဝဲပထံၣ်ဘၣ်လၢ သရၣ်တၢ်အူဝါပၤ အဝဲကြေညာလီၤဝဲဒၣ်လၢ Free Burma Rangers အ page အပူၤန့ၣ် အဝဲသ့ၣ်တဖၣ် ဒ်သိးအိၣ်ဝဲဒၣ်လၢတၢ်လီၢ်တၢ်မဲာ်ညါသ့ၣ်တဖၣ်န့ၣ် သူဝဲဒၣ် ဒ်သိး Starlink လၢတၢ်ဆဲးကျၢဆဲးကျိးအဂီၢ်, ဒ်သိးပကတဲကဘီယူၤမ့ၢ်ခးတၢ်မ့ၢ်ဂ့ၤ, ဒီးအဝဲန့ၣ်န့ၣ် တၢ်ကစီၣ်လၢတၢ်လိၣ်ဂ့ၢ်ဂီၢ်အိၣ်မ့ၢ်ဂ့ၤ, ဒီးတၢ်ဆဲးကျၢဒီးပှၤထံဂုၤကီၢ်ဂၤမ့ၢ်ဂ့ၤန့ၣ် သူဝဲဒၣ်လၢ Starlink လီၤ. မ့တမ့ၢ်သူလၢ satellite ဖးဒိၣ်ဃီဒီး အဝဲန့ၣ်လၢာ်အါရၣ်နမၤတပ့ၤဘၣ်. အဃိသတးန့ၣ်ဒီး အဝဲ ခီဖျိလၢ အဝဲသ့ၣ်တဖၣ်မ့ၢ်ပ့းဝဲဒၣ်န့ၣ် အဃိသတးန့ၣ်ဒီး အဝဲတၢ်ဘၣ်ဒိဘၣ်ထံးဒုးကအိၣ်ထီၣ်လီၤန့ၣ် ပတဲသ့လီၤမ့ၢ်နီၤ လၢပှၤပၢၢ်ဆၢတၢ်ဖိအဂီၢ်, ဒီးအဂၤတထံၣ်န့ၣ် ပထံၣ်ဘၣ်လၢစ့ၢ်ကီးလၢ Starlink အဃိသတးန့ၣ်န့ၣ် ဒ်သိးပကတဲလၢစကဲမ့ၢ်ဂ့ၤ မကွ့မ့ၢ်ဂ့ၤ လၢမျီၣ်ပဲမ့ၢ်ဂ့ၤ လၢဖဲလဲၣ်ဖဲလဲၣ်မ့ၢ်နီၤ, ခီဖျိလၢပယီၤသ့ၣ်တဖၣ်န့ၣ် အဝဲမၤဟးဂူာ်ဟးဂီၤတၢ်မ့ၢ်ဂ့ၤ ဒွဲၣ်ဟံၣ်ဒွဲၣ်ဃီမ့ၢ်ဂ့ၤ ဒီးမၤဘၣ်ဒိဘၣ်ထံးတၢ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် တၢခံသၢန့ၣ် အဝဲ တၢ်တီၣ်ထီၣ်အဂ့ၢ်ကျိၤတဘျီဃီတဘျီဃီ ခီဖျိလၢ Starlink အိၣ်အဃိသတးဒီး အဝဲန့ၣ်န့ၣ်ဒုး မ့မ့ၢ်လၢအမ့ၢ်ပ့ၢ်ကဒါက့ၤနီၣ်ဝဲ Starlink အဝဲန့ၣ်ဒုး ကဲထီၣ်တၢ်ဘၣ်ဒိဘၣ်ထံး ဖးဒိၣ်တခါလၢ အဝဲန့ၣ်ပှၤအိၣ်ဟူးဂဲၤလၢတၢ်မဲာ်ညါသ့ၣ်တဖၣ် ဒ်သိးတၢ်ကစီၣ်နာ်က့န့ၣ် သုတထီၣ်ဘၣ်ဆၢဘၣ်ကတီၢ်အဂီၢ်န့ၣ် အဝဲ ပကတဲပှၤမ့ၢ်ပ့ၢ် Starlink ဒုး တမ့ၢ်လၢကထီၣ်လၢဘၣ်ဆၢဘၣ်ကတီၢ်ဘၣ်န့ၣ် အဝဲမ့ၢ်တၢ်တခါလၢပအဲၣ်ဒိးတဲ ဒီးပအဲၣ်ဒိး ဒုးသ့ၣ်ညါတၢ်ဘၣ်ဒိဘၣ်ထံးခံခါတခါ ဒီးသၢခါတခါစ့ၢ်ကီးန့ၣ် တမ့ၢ်ထဲလၢအဝဲန့ၣ် ပှၤလိာ်ကၢဒ်သိးပှၤပၢၢ်ဆၢတၢ်ဖိဘၣ်, ဒီးတမ့ၢ်ထဲလၢပှၤပှ့ၤဝဲဒၣ် ဒ်သိးတနီၤနီၤမၤဂီၢ်ဝဲ ပကတဲ micro business ဖိ ခီပညီန့ၣ် မၤဂီၢ်တၢ်ဆဲးကျၢဆဲးကျိးအဂီၢ်တကဲးဖိ, ဒီးတၢ်သၢခါတခါန့ၣ် ဒ်သိးအဝဲပကတဲပုၢ်ဝဲၢ်တနီၤနီၤဒီး ဒ်သိးတၢ်လဲၤတၢ်က့ၤကညီအဂီၢ်မ့ၢ်ဂ့ၤ, ဒီးပုၢ်ဝဲၢ်အိၣ်လၢထံချၢကီၢ်ချၢမ့ၢ်ဂ့ၤ, ပုၢ်ဝဲၢ်အိၣ်လၢလီၢ်ကၠံမ့ၢ်ဂ့ၤ, တၢခံသၢန့ၣ် အဝဲတၢ်မ့ၢ်လိၣ်မ့ၢ်လံဒီး လဲၤလၢ Wi-Fi အိၣ်တဘျီဃီဒီး အဝဲအိးထီၣ်ဝဲဒၣ် Starlink, အိးထီၣ် Starlink ဘျီဒီး အဝဲပကတဲလၢ ဆဲးကျၢန့ၣ်လီၤမ့ၢ်နီၤ. အဃိသတးန့ၣ်န့ၣ် မ့မ့ၢ်အဖျိလၢ Starlink န့ၣ် ပှၤမ့ၢ်ပ့ၢ်ကွံာ်အီၤန့ၣ် အဝဲလၢထံဖိကီၢ်ဖိအဂီၢ်နာ်က့န့ၣ် တၢ်ဆဲးကျၢဆဲးကျိးဒ်သိးတၢ်လဲၤထီၣ်က့ၤလီၤမ့ၢ်ဂ့ၤ, ဒီးတၢ်ဆဲးကျၢဆဲးကျိးဒီးပုၢ်ဝဲၢ်လၢထံဂုၤကီၢ်ဂၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, မ့ၢ်လိၣ်ဘၣ်ကသံၣ်ကသီလၢ လိၣ်ဘၣ်ကသံၣ်မတၤမတၤလၢ ကဆဲးကျၢဆဲးကျိးအဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလီၤန့ၣ် အဝဲမ့ၢ်တၢ်တခါလၢပအဲၣ်ဒိးတဲ ဒုးသ့ၣ်ညါဝဲဒၣ် Starlink အတၢ်ဘၣ်ဘျုးဘၣ်ဖှိၣ်န့ၣ်လီၤ. ဒီး ဘၣ်မနုၤဃိလၢအဝဲန့ၣ်ဒီး ပှၤဘၣ်ပ့ၢ် Starlink လဲၣ်ခီန့ၣ် ယကယါတဘၣ်ယဘၣ် ယတထံၣ်ဒံးပှၤတဲနီတဂၤဒီးလၢ တၢ်ကစီၣ်နာ်ကဟးထီၣ်ဒိၣ်ဒိၣ်မုၢ်မုၢ်လၢပှၤကပ့ၢ် Starlink လီၤန့ၣ် အဝဲ VOA BBC အပူၤန့ၣ် ယတထံၣ်ဒံးလၢဟးထီၣ်ဘၣ်. အဃိသတးန့ၣ်ဒီး တၢ်ကစီၣ်ဒုး ပှၤကညီန့ၣ် ယတထံၣ်ဒံးအတဲအီၤမ့ၢ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢ ဘၣ်မနုၤဃိလၢအဘၣ်ပ့ၢ်ဝဲလဲၣ်န့ၣ် ဒ်သိးမဟါကိၣ်ဟီန့ၣ် ပနၢ်ဟူပသ့ၣ်ညါလီၤ. ထံဆၢကီၢ်ဆၢန့ၣ် ပယီၤန့ၣ် အဲၣ်ယိၤသ့ၣ်တဖၣ်န့ၣ် ဖီၣ်ဝဲဒၣ် တဆီဝံၤတဆီ တဆီဝံၤတဆီ ခီဖျိလၢအဝဲန့ၣ်န့ၣ် တဲဝဲဒၣ်လၢ ဒိးသန့ၤအသးလၢပကတဲလၢ အအံၤမ့ၢ် အဝဲဒိးသန့ၤအသးလၢဘၣ်ဃးလၢအဝဲန့ၣ်န့ၣ် casino တၢ်မၤမ့ၢ်ဂ့ၤ, online အဝဲန့ၣ်န့ၣ် game မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် သုတအိၣ်ထီၣ်အဂီၢ်ဒီးမ့ၢ်အပ့ၢ်ဝဲဧါန့ၣ် အဝဲပကယွၤတဘၣ်ဘၣ်တၢ်ဂ့ၢ်တၢ်ကျိၤတခါန့ၣ်ခီဒုး ပကယါတဘၣ်ဘၣ်. ဘၣ်ဆၣ်ဒီးထဲတမံၤခီန့ၣ် ပထံၣ်ဘၣ်လၢပဟီၣ်ကဝီၤပူၤ ဟီၣ်ကဝီၤတနီၤနီၤန့ၣ် Starlink လၢအဟဲလၢဖုၣ်ခီၣ်ကီၢ်န့ၣ် ခဲအံၤန့ၣ် ပှၤပ့ၢ်အီၤလံန့ၣ် အဝဲပ့ၢ်အသးတဘ့ၣ်ခံဘ့ၣ်လံမ့ၢ်နီၤ, ပ့ၢ်အသးတဘ့ၣ်ခံဘ့ၣ်လံ မ့ၢ်အတနံၣ်လၢကျဲဒ်လဲၣ်ဟီဒီး ပကယါတဘၣ်ဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်ဟဲလၢဒ်သိး Philippines, Malaysia, ဒီး Singapore ဒီးဒ်သိးလၢအဝဲန့ၣ်ဟဲဒၣ်လၢ Australia ခီဒုးခဲဒုး ပထံၣ်ဘၣ်လၢပပုၢ်ပဝဲၢ်သ့ၣ်တဖၣ်န့ၣ် သူဒံးဝဲ, ဒီးပထံၣ်ဘၣ်လၢပပုၢ်ပဝဲၢ်မိၢ်ပၢ်ခိၣ်နၢ်သ့ၣ်တဖၣ်န့ၣ် သူဒံးဝဲ, ပတဲတကိးဒၣ်ဒီးသ့ဒံး, ဘၣ်ဆၣ်ဒီး မ့မ့ၢ်ဘၣ်ဖုလၢအဝဲ Elon Musk မ့ၢ်ပ့ၢ်ဝဲဒၣ်ခဲလၢာ်ဟီဒုး အဝဲန့ၣ်ဒုးတၢ်ဆဲးကျၢတ့ၢ်, အဝဲန့ၣ်ဒုးတၢ်ဆဲးကျၢတ့ၢ်ကနၣ်လီၤ. တၢ်မနုၤကဲထီၣ်သးလၢကီၢ်ပူၤဒီးတသ့ၣ်ညါလိာ်လၢသးဘၣ်, တၢ်မနုၤကဲထီၣ်သးလၢကီၢ်ချၢဒီးတသ့ၣ်ညါလိာ်လၢသးဘၣ်. ပုၢ်ဝဲၢ်မ့ၢ်တဲ တၢ်မ့ၢ်လိၣ်လိာ်သးဒီး ပုၢ်ဝဲၢ်မ့ၢ်တဲနာ်က့ဒီး တမ့ၢ်လၢပုၢ်ဝဲၢ်ကသ့ၣ်ညါဘၣ်. အဃိသတးဒီး ယဃ့ကညးလၢအဝဲန့ၣ် ပုၢ်ဝဲၢ်မိၢ်ပၢ်လၢအဝဲန့ၣ် ကျၢလံာ်ကျၢလဲၢ်လၢလံာ်ဒိးလဲၢ်ထီသ့ၣ်တဖၣ်ဒီး ကဃုကွၢ်သးကွၢ်ဝဲ ခီပညီန့ၣ် ဘၣ်မနုၤဃိလၢပှၤပ့ၢ်ဝဲဒၣ် Starlink အဝဲန့ၣ်လဲၣ်, ဘၣ်မနုၤဃိလၢ Elon Musk အ company ဖးဒိၣ်န့ၣ် ဘၣ်ပ့ၢ်က့ၤဝဲဒၣ်လဲၣ်. မ့ၢ်ပ့ၢ်နီၣ်ဟီဒီး ပှၤန့ၣ်စံးဘှီယံ ကလီၤထီၣ်ယဆိကမိၣ်သးဒံး အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲန့ၣ်လီၤ. ဒီးလၢပကွၢ်က့ၤလၢအဝဲန့ၣ် ပှၤသူဝဲဒၣ် Starlink အဃိသတးန့ၣ်န့ၣ် လီၢ်ကဝီၤဖဲလဲၣ်တတီၤန့ၣ် နဟးန့ၣ် နထံၣ်လီၤ အလဲၤသူ Wi-Fi ဘၣ်န့ၣ်တၢ်ခံသၢတၢ်ကဲထီၣ်သးန့ၣ် ပှၤလိာ်ဆဲးကျၢလိာ်သရိာ်လိာ်အသး ဒီးအဝဲန့ၣ်န့ၣ် အဝဲန့ၣ်န့ၣ် ခီပညီန့ၣ် လိာ်ဆဲးကျၢလိာ်သရိာ်လိာ်သးဒီးန့ၣ် ဘၣ်ဆၣ်ဒီး မ့မ့ၢ်လၢအဝဲသ့ၣ်မ့ၢ်ပ့ၢ်ဘၣ်ဖဲအီၤန့ၣ် ကကဲထီၣ်တၢ်ကီတၢ်ခဲဖးဒိၣ်မ့ၢ်နီၤ. ဒ်သိးယတဲကိၣ်န့ၣ် တၢ်ကီတၢ်ခဲတၢတထံၣ်န့ၣ် ပှၤလၢအပှ့ၤဝဲဒၣ် Starlink သ့ၣ်တဖၣ်န့ၣ်ကဆူ, ခံထံၣ်တထံၣ်န့ၣ် ပှၤပၢၢ်ဆၢတၢ်ဖိနာ်က့ပှ့ၤဝဲဒီး ဒ်သိးကမၤဝဲဒၣ် social media သ့ၣ်တဖၣ်နာ်က့ဒီး မၤမ့ၢ်တန့ၢ်လၢၤဘၣ်ဒီးကဆူ, သၢထံၣ်တထံၣ်ဃီဒီး အဝဲန့ၣ်န့ၣ် ပကတဲလၢ ဒ်သိးထံဖိကီၢ်ဖိအဂီၢ်နာ်က့လၢ တၢ်ကစီၣ်ကထီၣ်ဆၢချုးကတီၢ်နာ်က့န့ၣ် တမ့ၢ်လၢထီၣ်ဝဲကန့ၢ်ဘၣ်န့ၣ် အဝဲတၢ်လၢပအဲၣ်ဒိးတဲ ဒီး ဒီးတၢ်လၢပအဲၣ်ဒိးဒုးနၢ်ဟူလိာ်ပသးန့ၣ်လီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲး ထီဘိန့ၣ်တက့ၢ်. ဆၢဂ့ၤဆၢဝါဘၣ်သု, မ်သုကပှဲၤဂံၢ်ဘါပှဲၤဘါ ဒီးသုကနၢၤဒုၣ်နၢၤဒါ တၢ်လၢသုမုၢ်နံၤသးလီန့ၣ် ကိးဂၤဒဲးန့ၣ် သုကန့ၢ်ဘၣ်လၢအဆူၣ်အချ့န့ၣ်မ့ၢ်ဝဲဒၣ် တၢ်ဆၢဂ့ၤဆၢဝါလီၤ. တၢ်ဘျုး.